ဖျါ, တကွၢ်ဖျါဆိဒီးလၢကစၢ်ဟီလီၤ, အမ့ၢ်လၢတၢ်ဂီၤန့ၣ် အဖျါအဲၣ်လီၤ. ကဲ, ပကဒိတၢ်ဂီၤနီၤ, ပကွၢ်ဒုးဂ့ၤဒိၣ်မး, အအံၤ ပှၤမုၣ်ကနီၤဖိကတဲလီၤ, တဲဝဲဒၣ် မ့မ့ၢ်ကၠီသးနးတသ့, ကၠီသးဒံးပှၤဃးစုဒ့. ကဲ, ခွါလိာ်ဘိကတဲလီၤ. လၢခိးဘျ့ဖီစံၣ်တကွ့ၤ, ဖီလူညၣ်စ့အဃၢၤဂ့ၤ, ပကထံၣ်က့ၤလီၤ. မုၣ်ကနီၤဖိ, ဖိသၣ်ခွါဖိ, လီၤကွံ, အဖှဲအတဘုကဲ, လီၤအဲၣ်ဒိဂၤကဲ, တဲဒၣ်, မ့ၢ်လၢနကိာ်ဘံဒီးယကိာ်ပၢၤ, ကိာ်ခံဘ့ၣ်သုကျၢၤကထၢ, မ့ၢ်လၢနကိာ်ပၢၤဒီးယကိာ်ဘံ, ကိာ်ခံဘ့ၣ်သုကျၢၤကဘ့ၣ်. နီၢ်ဒီးကၠီကၠီဒီးနီၢ်ဧၢ, ချံၣ်ဒီးလၢလၢဒီးပျၢ်ဧၢ. အလၢပကွၢ်က့ၤမုၣ်ကနီၤဖိ ဖိသၣ်ခွါဖိပာ်ပနီၣ်ဒၣ်ဝံၤလံဘျီ ပကွၢ်ဃီၤက့ၤလၢန့ၣ်, အိၣ်ဝဲဒၣ်တဆီတဆီလီၤ ပကွၢ်ဃီၤက့ၤလၢန့ၣ်, ဘျီပကွၢ်က့ၤလၢန့ၣ် လၢခုအူသံၣ်ဝဲ နကွၢ်က့ၤ နကထံၣ်ဘၣ်က့ၤအဝဲန့ၣ်, ကီးလၢပှၤကညီလုၢ်လၢ်ထူသနူဖီကီၤဖီဘါ ဖျါဒၣ်ကဒုကဒု ဖျါတဂ့ၤဘၣ် ဖျါတဂ့ၤနာ်က့ၤ, နကွၢ်ဖျါအံၤလၢခုလၢသံၣ် ပှၤဂ့ၤ ကဲ, ပကွၢ်က့ၤ ပကွၢ်က့ၤအံၤ, မုၢ်လၢဘိခွါလၢဘိခံဂၤအံၤ ဒိၣ်ထီၣ်ဂ့ၤမး, ဒိၣ်ထီၣ်သီသီ, ဒိၣ်ထီၣ်သီသီ ဒိၣ်ထီၣ်ဃံလၤလီၤအဲၣ်, ခွါလၢဘိဖိတဂၤလၢလီၤအဲၣ်မး ဒိၣ်ထီၣ်သီ, အဝဲ အတၢ်အဲၣ်တၢ်ကွံကွၢ်ပာ်ဖျါထီၣ်ဒၣ်န့ၣ် ခိၣ်ဘုဆိၣ်မး, ဃ့န့ၣ် မုၢ်လၢဘိဖိ အဘုတစဲးဖိ ဖှဲအတဘုတစဲးဖိ, ဒ်မိၢ်ပၢ်ဖံဖုထူသနူအရိၣ်အသဲး, ဃ့ပကွၢ်, ဖှဲန့ၣ်အတဘု, လီၤတံၢ်လီၤဆဲး, ကဲကဲပကွၢ်ဂ့ၤ ဒ်ပှၤကညီထူသနူန့ၣ် ကွၢ်ဝဲဒၣ် လၢပျၢၤန့ၣ်မၤဒ်လဲၣ်, ပှၤသူၣ်က့သးပှၢ်လၢပျၢၤန့ၣ်မၤဒၣ်ဒ်လဲၣ်, ကဲခွါလၢဘိတဖိတဂၤဃ့ဝဲဒၣ်လံ, မၤဒၣ်လံ, မၤခဲအံၤကထံၣ်ဘၣ်လီၤ မၤဒၣ် မၤလီၤအဲၣ်လီၤကွံ, မုၢ်လၢဘိဖိခိးလံ, မုၢ်လၢဘိဖိလၢအလီၤအဲၣ်န့ၣ်ခိးလံ ဘၣ်ဆၣ်နာ်အဝဲတကွၢ်ဒၣ် camera ပူၤဘၣ်, မဲာ်ဆှးဒံးကမီကမီ, ကွၢ်ဃီၤတၢ်တကဲဒီးနံၤကမုၢ်ဂၤ ကွၢ်လီၤအဲၣ်ဒီဂၤ, န့ၣ် ခွါလၢဘိဖိမၤလံ, အဝဲအံၤနကွၢ်ကွၢ် မၤဒၣ်ဒ်သိးပှၤကညီအရိၣ်အသဲးလၢပျၢၤလၢကစၢၤလၢ မိၢ်ပၢ်ဖံဖုမၤပျးဝဲဒၣ်, အဝဲပျးဒိပျးတဲာ်က့ၤဒၣ်ခဲအံၤမး, အဝဲအံၤနကွၢ်ဂ့ၤဒိၣ်မး, လီၤအဲၣ်ဒိၣ်မး, မၤဝဲဒၣ်, ကဲကဲမ့ၢ်ဘျီဃ့န့ၣ်အီၤ ဃ့န့ၣ်ဘျီဆှီဃူန့ၣ်ခံ, အဝဲအံၤနကွၢ်ကွၢ်အံၤ, လၢအံၤန့ၣ် အဝဲန့ၣ်နကွၢ် ကထံၣ်ဘၣ်က့ၤလၢန့ၣ်လၢခိၣ်လီခိၣ်လၢညၣ်ပျိၤဒၢ, အဝဲဖဲန့ၣ် နကွၢ်လၢအန့ၣ်လၢဝၣ်ဖးခိၣ်တကပၤ, ကဲခဲနကွၢ်က့ၤခွါလၢဘိဖိတဂၤအံၤ အဝဲ ခဲဝဲဒၣ် အဃ့ဝဲဒၣ်အဘုဒီးအဆှီဃူဝဲဒၣ် အမၤဒၣ်လၢတၢ်သူၣ်သးအိၣ်တၢ်ပာ်သးဒ်သိးလၢ တၢ်အဲၣ်တၢ်ကွံပာ်ဖျါဝဲတၢ်အဲၣ်တၢ်ကွံ အတၢ်ပညိၣ်တၢ်သးလီန့ၣ် လၢပျၢၤန့ၣ်ပှၤမၤဒ်အံၤ, ပှၤကညီတၢ်အဲၣ်တၢ်ကွံန့ၣ်ပှၤမၤဒၣ်ဒ်အံၤ, တခါလၢပကအဲၣ်လိာ်ဘၣ်ပသးန့ၣ် အဝဲပကဘၣ်မၤတၢ်အဲၣ်တၢ်ကွံဒီးပကဘၣ်ပာ်ဖျါထီၣ်, အဝဲဒၣ်န့ၣ် အဝဲနကထံၣ်ဘၣ်လီၤ. အဝဲဂဲၤဒၣ်လၢတၢ်သူၣ်သးအိၣ်ကယီကယီန့ၣ်, ဃ့န့ၣ်တခီ ဘျီပှဲၤထီၣ်လံ ဘျီဒီး အဝဲမၤဒၣ်ဒ်အံၤ ဂ့ၤဒိၣ်မး, အန့ၣ်နကကွၢ်လၢကစၢၢ်လၢအဖျါယံာ်ယံာ်ဟဲန့ၣ် ဖျါဝဲဒၣ်လၢ ခိၣ်လီခိၣ်ဆူၣ်မဲခိၣ်တကပၤ, ဘျီနကကွၢ်ဃီလၢခုန့ၣ် အဝဲဒၣ်တဃံတၢ်လီၤလၢ ဘၣ်ဃးလၢ ဖီဘီတကပၤ, အဝဲမၤလံ, ခဲအံၤကဆှီဃူဝဲခံလီၤ, ဃ့ဝဲဒၣ်လံ, ဃ့ဝဲဒၣ်လံ ဃ့ဝဲဒၣ်လံ, ဃုဝဲဒၣ်ဘျီဒီး ကဘၣ်ဆှီဃုဒံးဝဲဒၣ်ခံ ဆှီဃုဝဲခံလံ, ခဲကနကထံၣ်ဘၣ်လီၤ ဆှီဃုဝဲခံ, ဆှီဃုဝဲဒၣ်ခံလံ, ဆှီဃုဝဲခံဟ့ၣ်လံ မုၢ်လိၣ်ဘိလံ, မုၢ်လိၣ်ဘိပာ်လီၤလံ, ကွၢ်ဂ့ၤဒိၣ်မး, ကွၢ်တဂ့ၤဒိၣ်မး, လၢတတွဲ, နကထံၣ်ဘၣ်လၢတတွဲ, ဒိၣ်ဒၣ်ဂ့ၤဒိၣ်မး, လၢတတွဲအံၤ ဂ့ၤဒိၣ်မး ဒ်သိးသိးလီၤ မုၢ်လိၣ်ဘိခွါလိာ်မူလီၤ, တမ့ၢ်လၢ အတၢ်ပဒီမ့ၢ်အိၣ်နာ်က့န့ၣ် ကအိၣ်ခိးသူၣ်လီၤမး, တပာ်ဖျါနီတဂၤဘၣ်နာ်က့, ပှၤသးဝးဒီးဒၢလွဲဖိမ့ၢ်တသီၣ်ဃီၤဒံးဟီန့ၣ် ခွဲးက့ၤယၤဝါလၢ မုၢ်လိၣ်ဘိခွါလိာ်ဘိအဂီၢ်လီၤ. အအံၤန့ၣ် နကကွၢ်က့ၤန့ၣ် မုၢ်လိၣ်ဘိဖိဒိၣ်ထီၣ်တီတီ, ခွါလိာ်ဘိဖိဒိၣ်ထီၣ်တီတီ, လီၤအံၤမး, ညၣ်ဒ်ဝါဂ့ၤမး, ဒ်သိးလၢညါဝဲပစိၤနာ်က့န့ၣ် မ့ၢ်ဒ်နာ်က့န့ၣ် တဲလၢာ်တဂ့ၤ, သးဒ့ဒီလီၤ, တမံဒီးဆိကမိၣ်နီၢ်ဆါအီၤမီမီ, လၢန့ၣ်နကကွၢ်ဝဲဒၣ်, အဝဲအံၤလၢန့ၣ် ပဖါတံၢ်တဂၤ, နညါစၢ်န့ၣ်ဝဲပကိးလၢဖါတံၢ်ဘၣ်ဆၣ်နာ်က့ လိၤလၢဖါတံၢ်, အဝဲန့ၣ် ခွါ 30 အခိၣ်က့ၤ, လၢညါန့ၣ် ခွါ 30 အခိၣ်က့ၤ အဝဲနကထံၣ်ဘၣ်လၢပှၤခိၣ်အဃံမၤသး ဖုရၣ်ဖုရူဂၤန့ၣ် အဝဲမ့ၢ်လၢ အဝဲဃုကျဲဃုပိာ်ဒီးပထံၣ်က့ၤ မုၢ်လိၣ်ဘိခွါလိာ်ဘိအတၢ်အဲၣ်တၢ်ကွံ, အဝဲအံၤ ပဝဲဒၣ်ဘုန့ၣ် မၤဝဲဒၣ်ဒ်န့ၣ် ဃုဝဲဒၣ်ကျဲ ဂုၢ်သ့ၣ်ဟဲဟဲက့ၤဒ်လဲၣ်, ဒၣ်ဘီဟဲက့ၤဒ်လဲၣ်, နီၢ်ဒီကၠီသးလိၣ်မ့ၢ်ပှဲၤ, ဂုၢ်သ့ၣ်ဒၣ်ဘီမ့ၢ်ပဝဲ, နီၢ်ဒီကၠီကၠီဒီးနီၢ်ဧၢ, ချုးဒီးလၢလၢလၢဒီးပျၢ်ဧၢ တ့ၢ်လၢယဝဲအီၣ်သူၣ်လီၤ, မိၢ်မ့ၢ်သူၣ်လီၤ ယကခးအီၤ, မၤဖီၣ်တဲကျီလံဟု, တဲဝဲဒၣ်ဒ်အံၤ, တၢ်မ့ၢ်နီၢ်ဒီးနီၢ်ကီလီၤ, ထံတကိၢ်ဒီး ထံတတၢၢ်ဒီးအကိၢ်တကျီ, တၢ်မ့ၢ်ကၠီဒီးကၠီကလီၤ, လဲၤတၢ်ဝံကုတထိၣ်ဘီ, ကဲ ပကကွၢ်ဃီက့ၤလၢန့ၣ်, ပကွၢ်န့ၣ် ကူဘုဒ်တရးဒ်တရးဘၣ် နာ်က့ဖးရးမၤဒ်ကညီရူၢ်အသဲး, အဝဲအံၤပကထံၣ်က့ၤလၢ ပတဲပှၤခိၣ်ဃံလၢကဖူၣ်တဂၤန့ၣ် အဝဲန့ၣ် အမံၤပှၤ, အမံၤပှၤ, အဝဲ ဃုဝဲဒၣ်ကျဲလီၤဒီး ဒ်န့ၣ်, အမံၤပှၤလီၤ လၢယၤမး အဖု အဖု အဖု, အဝဲန့ၣ်အမံၤပှၤတဂၤဃီန့ၣ် အပၢ်, ပၢ်ဒီးအမံၤပှၤတဂၤဃီလီၤ. နာ်က့အဝဲလဲၤဃုကျဲဒၣ်လၢန့ၣ်တကပၤလီၤ ဟဲက့ၤမၤတၢ်အဲၣ်တၢ်ကွံ ဒီးတၢ်ဃူတၢ်ဖိးဒီးပုၢ်ဒီးဝဲၢ် ပကွၢ်ဂ့ၤဒိၣ်မး, အဝဲဒ်န့ၣ်, မုာ်ဒိၣ်မးဝဲ, အဝဲကမၤဒၣ် ခွါယဲၢ်ဖိခွါထဲးဖိမး, တၢ်သးဝံၣ်ဖိန့ၣ် ဘၣ်ပသးမုာ်ဒိၣ်မး, လၢဟံၣ်ဖိဃီဖိအဂီၢ်လီၤ. တမ့ၢ်လၢ တၢ်ကီတၢ်ခဲလၢပှၤအါဂၤအဂီၢ်ဘၣ်, ပှၤအါဂၤ မ့ၢ်ဆိးကါဃာ်လၢတၢ်သးဝံၣ်ဖိသီၣ်ဟီၣ်တယုၢ်ဝံၤန့ၣ် ပကနၣ်မုာ်မး, ကူဒၣ်လဲာ် ကွၢ်ဝဲဘၣ်ဆၣ် န့ၣ်တပီၢ်ဘၣ်, နယသးဝံၣ်ပိာ်ထွဲဒီးခံ ယကနၣ်မုာ်အဃိန့ၣ် ဆိၣ်ဂ့ၤဟဲလၢယွၤ, မုာ်ဒိၣ်မး အဝဲတၢ်ဆိၣ်ဂ့ၤဟဲလၢယွၤ, အဃိန့ၣ် အဝဲတဒူၣ်တၢ်ဆၢဘၣ် တၢ်ဆိၣ်ဂ့ၤဟဲလၢယွၤ, အဝဲပကထံၣ်ဘၣ်က့ၤလၢ အဝဲဒီတခွါမုၣ် ဒီတခွါမုၣ် ခွါမုၣ်, အဝဲပထံၣ်ဘၣ်ဂ့ၤ အဝဲငဲ ပမုၢ်ဂၤဖိ ပကိးလၢမုၢ်ဂၤဖိနာ်က့, ညါစၢ်စၢ်ဖိလီၤ, အလဲၤနီၢ်ဆါလၢပကိးလၢဒ့မုၣ်ဘၣ်ဆၣ်နာ်က့ အဝဲ လၢမိၢ်ပၢ်ဖံဖုအစိၤန့ၣ် အဝဲမ့ၢ်ဒၣ်လၢမုၢ်ဂၤဒီး ပပာ်ပနီၣ်လၢမုၢ်ဂၤလီၤ, မ့ၢ်မုၢ်ဂၤ, အဝဲခံဂၤကစၢ်ဒီတခွါလီၤ, ကူဘုအမဲာ်မွဲမး, လိၤတလိၤန့ၣ် အတခွါကလိာ်ဃီလီၤ လိၤလိၤကလိာ်ဃီလီၤတခွါလီၤ, ဒိးလၢအချၢဖုခံဂၤလဲာ်လီၤ, နာ်က့အကစၢ်ဒီတခွါ အဝဲဂ့ၤပကွၢ်က့ၤခဲလၢာ်ခဲဆ့လဲၤတဝီတဝီ, ပကွၢ်က့ၤ ပထံၣ်ဘၣ်လီၤ နာ်က့ ခီဖျိလၢမုၢ်ကိၢ်ဃိဒုး ပကွၢ် ဖျါတလၢာ်ဘၣ် ကွၢ်ဖျါက့ၤဒီးလၢ ကစၢ်ဂၤဆိအီၤဒီးတကးဟဲအီၤဒီး ပှၤထံပှၤထံမ့ၢ်ကစၢ်ဟီ ဘၣ်က့ၤပကွၢ် မုၢ်လိၣ်ဘိခွါလိၣ်ဘိ, မုၢ်လိၣ်ဘိခွါလိၣ်ဘိ, မုၢ်လိၣ်ဘိခွါလိၣ်ဘိ အဝဲ ကိးတကိးဘု မၤဝဲဒၣ် ပကွၢ်ဂ့ၤဒိၣ်မး ပကွၢ်ကဖျါကိးဘၣ် နာ်က့ပှၤလိၣ်ဘၣ်ပှၤထီၣ်ကးဂၤ နာ်က့အယံၤကဲး နာ်က့ပကကိဖိအံၤ ပကဒိဆူၣ်ခ့တစဲးတမှဲၤဘျီဒီး ဖျါဂ့ၤဧါတဂ့ၤဧါဒီး ကတၢၢ်ဝဲဒၣ်ဖဲလီၤ. ဝဲပခဲခဲဝါဝဲဂၤ မုၢ်လိၣ်ဘိခွါလိၣ်ဘိ သူၣ်စၢ်သးစၢ်မုၣ်ကနီၤဖိသၣ်ခွါ လၢကူဒီဒိၣ်ခဲလၢာ်ခဲဆ့ ဘၣ်ဆိၣ်ဂ့ၤဆိၣ်ဝါတၢ်ဘျုးတၢ်ဖှိၣ် မၤန့ၢ်အီၣ်ကဲ ပူၤဒုၣ်ပူၤဒါ ဘၣ်ဆိၣ်ဂ့ၤဆိၣ်ဝါ ခဲလၢာ်ခဲဆ့ ပကမၤသကိးအါဆူမဲာ်ညါတၢ်ဘျုး